တၢ်လၢတၢ်ပၢၢ်ဆၢအတၢ်ဖံးတၢ်မၤန့ၣ် တမ့ၢ်ပှၤတဂၤအတၢ်မၤဘၣ်. ပှၤအါဂၤအတၢ်ဖံးတၢ်မၤ, ဒီးပှၤအါဂၤအတၢ်ထံၣ်, ဒီးပှၤအါဂၤအတၢ်ပာ်ဖျါထီၣ်ဝဲအဖီခိၣ်လီၤနီၤ. တနီၤနီၤအဘၣ်အိၣ်, ဒီးတနီၤနီၤအကမၣ်အိၣ်လီၤ. ဒီးဖဲမုၢ်ဂီၤယလဲၤပာ်လီၤဝဲဒၣ်သုးခိၣ်သိတဲာ်တဂၤအတၢ်စံးတၢ်ကတိၤဖီခိၣ်လၢအတဲတံၤတဲသကိးယၤဖီခိၣ်နီၤ, ဘၣ်ဆၣ်န့ၣ်ကပှၤတနီၤန့ၣ် ဟဲတဲအုၣ်တဲသီဝဲ, တနီၤနီၤဟဲဆၢဂ့ၤဆၢဝါဝဲဒၣ်, ဒီးယမ့ၢ်ဘၣ်ကွၢ်လၢပှၤဟ့ၣ်စုမုၢ်ဒိၣ်ဝဲန့ၣ်အိၣ်ဝဲဒၣ် ဘၣ်ထီၣ်ဘးလၢအဂၤ 100 လီၤ. အဃိတၢ်လၢပှၤကညီန့ၣ်မး ပှၤအဲၣ်နၤအိၣ်, ဒီးပှၤသးဟ့နၤအိၣ်, တမ့ၢ်လၢပှၤကအဲၣ်နၤခဲလၢာ်ဘၣ်, ဒီးတမ့ၢ်လၢပှၤကသးဟ့တၢ်ခဲလၢာ်ဘၣ်နီၤ. ပှၤအဲၣ်တနီၤ, ဒီးပှၤသးဟ့အီၤတနီၤ. ယၤစ့ၢ်ကီးန့ၣ် ပှၤအဲၣ်ယၤတနီၤ, ပှၤသးဟ့ယၤတနီၤ, ဆိကမိၣ်အါတက့ၢ်လၢပှၤကသးဟ့ယၤလီၤ. အဃိန့ၣ် တၢ်လၢပကဲထီၣ်ပှၤကညီအံၤန့ၣ်မး ပှၤတအဲၣ်ပှၤကိးဂၤဒဲးဘၣ်, ဒီးတမ့ၢ်လၢပှၤကသးဟ့ပှၤကိးဂၤဒဲးဘၣ်. အဃိန့ၣ် ပတဲတဂီၤညါန့ၣ် ခီဖျိလၢယတချုးဘၣ်အဃိဒီး ယကပျဲလီၤကနၣ်န့ၢ်သု သုးခိၣ်သိတဲာ်အတၢ်စံးတၢ်ကတိၤဒီးယၤ, ဒီးပှၤလၢအနၢ်ဟူသ့ၣ်တဖၣ် သုပဲာ်ထံနီၤဖးဒီးနီၤ, အဝဲစ့ၢ်ကီးတမ့ၢ်ပှၤလၢအတၢ်လဲၤခီဖျိစ့ၢ်ကီးတဂၤဘၣ်လၢတၢ်ပၢၢ်ဆၢပူၤ, ဘၣ်ဆၣ်န့ၣ်ကဲဒ်သိးပယီၤဖိတဲ နါဘူကၠးဝးလီၤ. အဝဲနၢ်ဟူဘၣ်ဝဲ, ဒီးပကတဲလၢန့ၣ် ဟံးဃာ်ဖံးဃာ်ဝဲဒၣ်ဒီး အသူၣ်က့ၣ်သးလဲပူၤလီၤ. ဒီးအတၢ်ပာ်ဖျါအဖီခိၣ်လီၤနီၤ. ပကတဲဒ်လဲၣ်န့ၣ်နီၤ, အဝဲဒၣ်တဂၤန့ၣ် ခီဖျိလၢအိၣ်လၢပထံလီၢ်ကီၢ်ပူၤအီၤ, ဒီးတမ့ၢ်ပှၤလၢအတၢ်လဲၤခီဖျိဒီးဘၣ်, ဒီးတမ့ၢ်ပှၤလၢအမၤလိမၤဒိးတၢ်တဂၤဘၣ်, ဒီးတမ့ၢ်စ့ၢ်ကီးပှၤလၢအတၢ်ကူၣ်ဘၣ်ကူၣ်သ့တအိၣ်တဂၤဘၣ်စ့ၢ်ကီးလီၤ. အဃိန့ၣ်အဝဲဒၣ် အတၢ်လဲၤခီဖျိ လၢတံၤဖိသကိးဖိအတၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, အဃိန့ၣ် အဝဲဒၣ်ကပာ်ဖျါထီၣ်ဝဲဒၣ် တၢ်လၢစၢ်သွံးဒီးလဲၢ်သွံးန့ၣ်, တၢ်လၢလဲၢ်သွံးန့ၣ် မ့ၢ်တၢ်လၢအဂ့ၤကတၢၢ်လီၤ. ဂ့ၤဒ်စၢ်သွံးဒံး တၢ်လၢစၢ်သွံးန့ၣ်အိၣ်ဒီးနဖးလဲၢ်လီၤ. နတၢ်လဲၤခီဖျိမ့ၢ်တအိၣ်န့ၣ် တၢ်အဘျုးတအိၣ်ဘၣ်. အဃိန့ၣ်တၢ်လၢ လဲၢ်သွံးခီန့ၣ် နမၤဘၣ်, နပၢၢ်တလၢာ်ဘၣ်, နလဲၤဘၣ်, အဃိန့ၣ် မ့ၢ်တၢ်လၢအဂ့ၤကတၢၢ်လီၤနီၤ. တဂီၤညါခီဖျိလၢဒၣ် ယတချုးဘၣ်အဃိဒီး ယကပာ်လီၤကနၣ်ဒီးသု သုးခိၣ်သိတဲာ်ကလုၢ်, ဒီးပှၤလၢအကနၣ်သ့ၣ်တဖၣ်ဒီး သုကပဲာ်ထံနီၤဖးဝံၤဖးသိသးအီၤဒီးနီၤ, အဝဲစ့ၢ်ကီးမ့ၢ်ပှၤသးစၢ်တဖိတဂၤစ့ၢ်ကီးလီၤ. သုဟ့ၣ်ကူၣ်ဟ့ၣ်ဖးမ့ၢ်သ့ဒီးဟ့ၣ်ကူၣ်ဟ့ၣ်ဖးအီၤ ဒီးသုတဲနၢ်ပၢၢ်မ့ၢ်သ့ဒီးသုတဲနၢ်ပၢၢ်အီၤ, အဃိန့ၣ်ဒီးတမ့ၢ်လၢ ပကတဲလဲၣ်န့ၣ် ပဟဲတဲအၢတဲသီလိာ်သး တမ့ၢ်ဒ်န့ၣ်ဘၣ်. မ့ၢ်တၢ်ဘျုးဒိၣ်မးလီၤနီၤ. လၢခံတဆၢဂ့ၤဆၢဝါစ့ၢ်ကီးပှၤကနၣ်တၢ်ဖိ, ဒီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. Hello, hello, အိၣ်ဆူၣ်အိၣ်ချ့ဝဲ. အိၣ်ဆူၣ်အိၣ်ချ့မး. တဲသီၣ်ဒိၣ်ကဲဒီး တဲသီၣ်ဆဲးယနၢ်တဟူဘၣ် ယဲယနၢ်ဃုတခီဒံး. ဒီးနမ့ၢ်ဃုဒီး အဝဲလဲၤမၤအါထီၣ် နတၢ်အံၤ မ့မ့ၢ် KTLA ဒုးအိၣ်ထီၣ်ဝဲဒၣ် တၢ်သဘျ့အမုၢ်နံၤယဲနတူၢ်လိာ်တန့ၢ်ဘၣ်မး. တၢ်တခါန့ၣ် တၢ်လၢတၢ်သဘျ့န့ၣ်န့ၣ် ဟီဒ်သိးယကနၣ်လၢ တၢ်လၢတၢ်သဘျ့ပတဲသ့တၢ်ခိၣ်နံၤ တကဲထီၣ်ဘၣ်မး, ပဘၣ်ပျဲ ပဘၣ်တဲ ဒီးပဘၣ်မၤလီၤ. ဒီးတဲလၢတၢ်ခိၣ်နံၤ အတကဲထီၣ်ဒီး အလဲၤထီၣ်လဲၤထီတမ့ၢ်ဘၣ်. ဒီးအဝဲန့ၣ် တဲဝဲဒီးမၤထွဲဝဲလီၤမး ယကနၣ်ဂၤ ဒီးအတဲဒၣ်မၤထွဲန့ၣ် နမ့ၢ်ကွၢ်ကဒါက့ၤလၢအတၢ်ဖံးတၢ်မၤဖီခိၣ် ပယီၤ ဖီတဖျၢၣ်နီတဖျၢၣ်ဒီး နမ့ၢ်ကွၢ်ကဒါက့ၤ နကပာ်အီၤဒီး တၢ်လၢ ဟီၣ်ပူၤန့ၣ်မတၤ ပတတဲလၢအဂ့ၢ်ဘၣ်မး, ပတဲလၢ တၢ်မၤဝဲတၢ်သဘျ့အမုၢ်နံၤန့ၣ် နတူၢ်လိာ်တသ့ဘၣ်လၢကျဲမတၤတဘိလဲၣ်န့ၣ်မး. ဒီးတၢ်သဘျ့ နတူၢ်လိာ်တသ့ဘၣ်န့ၣ် တဲဟီ တဲလၢ တၢ်သဘျ့မ့ၢ်နီၤ, တၢ်သဘျ့န့ၣ်န့ၣ် အမ့ၢ်လံ ဘၣ်ဆၣ်သနာ်က့န့ၣ် ပဘၣ်ကွၢ်ကဒါက့ၤ ပဒုၣ်ပဒါသ့ၣ်တဖၣ် ဟဲထီၣ်ဒုးပှၤခဲအံၤခဲအံၤခဲအံၤ, နမ့ၢ်ဘၣ်ကွၢ်ကဒါက့ၤန့ၣ် ပယီၤထီၣ်ခးပှၤခဲအံၤခဲအံၤလီၤ. တၢ်သဘျ့န့ၣ်တအိၣ်ဒံးဘၣ်. ပဘၣ်နၢ်ပၢၢ် ပှၤမဟါနၤဒီးယၤ ပတဲသကိးဒီးယပာ်တထံၣ်န့ၣ် ပှၤဟ့ၣ်စုမုၢ်ဒိၣ် 88 ဂၤကညီအမၤတဂ့ၤ. နကဲယတဲနၤတၢ်လၢပှၤကညီန့ၣ် တၢ်လၢပှၤကညီန့ၣ် တမ့ၢ်လၢပှၤကအဲၣ်ခဲလၢာ်ဘၣ်, ဒီးတမ့ၢ်လၢပှၤကသးဟ့ခဲလၢာ်ဘၣ်. ပှၤအဲၣ်တနီၤ ပှၤသးဟ့တနီၤက့ၤလီၤ. ခီဖျိနတၢ်တဲဖီခိၣ်ဒီး ပှၤဘၣ်သူၣ်ဘၣ်သးဒီး ပှၤဟ့ၣ်စုမုၢ်ဒိၣ်အိၣ်အဂၤ 88 ဂၤ, လၢတဟဲဟ့ၣ်ဘၣ်ကဒီးသ့ၣ်ညါတဘၣ်သူၣ်ဘၣ်သး ပှၤလၢအဘၣ်သူၣ်ဘၣ်သး နတဲဒၣ်ဖီခိၣ်ဒီး ဟ့ၣ်နၤစုမုၢ်ဒိၣ် ယၤန့ၣ်မး. အဃိန့ၣ် တဲတၢ်လၢပှၤကညီန့ၣ် တမ့ၢ်လၢပှၤကအဲၣ်ကိးဂၤဒဲး တမ့ၢ်လၢပှၤကသူၣ်ဟ့သးဟ့ကိးဂၤဒဲးဘၣ်. ပှၤအဲၣ်တနီၤဒီးပှၤသးဟ့စ့ၢ်ကီးတနီၤလီၤ. အဃိန့ၣ် KTLA အတၢ်ဂဲၤဆၢထၢၣ်လၢ လၢတၢ်သဘျ့န့ၣ် မ့ၢ်နဲနတူၢ်လိာ်တန့ၢ်ဘၣ်မး. တၢ်သဘျ့န့ၣ် ပကတူၢ်လိာ်န့ၣ်ကီကီ, ပတလူၤဘၣ် ပတူၢ်လိာ်န့ၣ်ကီကီ, ဘၣ်ဆၣ်သနာ်က့န့ၣ် ပဘၣ်ကွၢ်ဆၢၣ်မဲာ်လၢဒုၣ်ဒါမးနီၤ. တၢ်လၢတၢ်သဘျ့န့ၣ် နမ့ၢ်အဲၣ်ဒိးလီၤကီန့ၣ် နကဘၣ်ရဲၣ်ကျဲၤသကိးဒုၣ်ဒါလီၤ. ပယီၤမ့ၢ်ဟ့ၣ်နၤဘၣ်ဒီးသဘျ့လီၤ. ပယီၤမ့ၢ်တဟ့ၣ်နၤဘၣ်န့ၣ် နတၢ်သဘျ့န့ၣ် ကလဲၤတုၤလၢဆူညါပူၤဒ်လဲၣ်, နအီၣ်လၢယၤ, နသိၣ်သးတဲဖးန့ၣ် နသ့ၣ်ညါလီၤ. တၢ်တဒူၣ်န့ၣ် ပှၤနၤမ့ၢ် ယဆိကမိၣ်လၢကီၢ်သူလ့ၤအကျါမး လၢပကဲနယုၢ်ကျါမ့ၢ်အီၣ်ဂၤ 10 ဒီး ပှၤကသူၣ်ဒီးတၢ်သဘျ့, ပှၤကဒုးထံဒုးကီၢ်ဒီး မ့ၢ်မၤတၢ်ပိာ်စၢ်ယါအံၤဒီး ကဘၣ်မၤဝဲကီကီခဲခဲညါ. ဒ်တၢ်လၢတၢ်ပၢၢ်ဆၢဒီး ပမ့ၢ်ဃူဒီးကီကီခဲခဲတအိၣ်ဘၣ်, ပမ့ၢ်တဃူဘၣ်ဒီးကီကီခဲခဲအိၣ်ဝဲတကွၢ်န့ၣ်မးနီၤ. တၢ်လၢတၢ်ပၢၢ်ဆၢတၢ်မၤ အဃိန့ၣ်န့ၣ် တဲနၤမး ဒီးပှၤအါဂၤတဂၤဒီး တၢ်ပမ့ၢ်ဘၣ်ကွၢ်ကဒါက့ၤ ပလီၤကီပထံပကီၢ် ဒီးပတဃူတဖိးဘၣ်တခါန့ၣ် အဝဲသ့ၣ်အထံရူၢ်ကီၢ်သဲးဒီး အလဲၤကျဲတဒ်သိးဘၣ်ဒ်န့ၣ် ကီၢ်သူလ့ၤတဘ့ၣ်န့ၣ် ကန့ၢ်သးခါဖဲလဲၣ်န့ၣ် သုအီၣ်တၢ်ယၤတပှဲၤဖးနဖးနသုသိၣ်သးလီၤအိၣ်လၢယၤ, တၢ်လၢနလိၣ်ထံနကီၢ်န့ၣ် နကဘၣ်အိၣ်ဃူလီၤ. နဲမ့ၢ်လၢထံတကီၢ်သဲးကပၤဒီး ယဆိကမိၣ်နကနၢၤတစဲးတမှဲၤနီၤ. ဒီးတသ့ၣ်ညါသ့ဒီး တၢ်လၢပှၤလၢနဂၤန့ၣ် တၢ်ထံရူၢ်ကီၢ်သဲးန့ၣ် ကဘၣ်တၢ်ကူၣ်ဘၣ်ကူၣ်သ့ဘၣ်, နတၢ်ဆိကမိၣ် နခိၣ်နူာ်ကဘၣ်အိၣ်. မ့ၢ်မ့ၢ် ယတူၢ်လိာ်သ့ဝဲန့ၣ် ခီဖျိလၢမိၢ်တဲတၢ်ဂီၤန့ၣ်ဂီၤန့ၣ် ပအိၣ်လၢပထံလီၢ်ကီၢ်ပူၤဂီၤန့ၣ် မိၢ်တဲတၢ်ဂီၤန့ၣ် တၢ်လဲၤခီဖျိတအိၣ်စ့ၢ်ကီးဘၣ်, ဒီးလၢနကမၤလိမၤဒိးတၢ်ထံရူၢ်ကီၢ်သဲးတအိၣ်ဘၣ်န့ၣ် ကဲယကတဲမးလၢ နၢ်ပူၤကၢ်ဝးဒ်သိးပယီၤတဲ နၢ်ဟူဒီးမၤနီၣ်ဖံးဃာ်ဃာ်ဝဲဒၣ်, ဒီးတိၢ်နီၣ်ဃာ်ဝဲဒၣ်ဒီး အယါန့ၣ်မ့ၢ်ယဆိကမိၣ် လၢ ပှၤတနီၤကထံၣ်ဆံးဝဲဒၣ်လၢ နအိၣ်လၢထံလီၢ်ကီၢ်ပူၤ နတၢ်လဲၤခီဖျိတအိၣ်ဘၣ် နတမၤသုးမၤသံး နမၤနီတမံၤဘၣ်ဆၣ်န့ၣ်ကဲန့ၣ် တၢ်လၢလဲၤတွံၤဒီးစၢ်တွံၤန့ၣ်မ့ၢ် အဂ့ၤကတၢၢ်န့ၣ်လဲၤတွံၤလီၤ. တၢ်လၢစၢ်တွံၤန့ၣ် ပကတဲဝဲစၢ်တွံၤန့ၣ် ဘၣ်ဃးလၢလဲၤလၢလဲၣ်န့ၣ်မ့ၢ် အဃိန့ၣ် တဂ့ၤထဲသိးဒီး နထံၣ်လၢနမဲာ် ဒီးနတၢ်လဲၤခီဖျိ ဒီးနနၢ်ဟူဘၣ်န့ၣ် တဂ့ၤထဲသိးဒီး ကဘၣ်ဂ့ၤ တဂ့ၤထဲသိးဒီးလဲၤဘၣ်မ့ၢ် ကဘၣ်ဂ့ၤထဲဒီးလဲၤညါမ့ၢ် အဃိန့ၣ်ဂ့ၤထဲသိးလၢ တၢ်လၢစၢ်တွံၤဒီးလဲၤတွံၤန့ၣ် တၢ်လၢလဲၤတွံၤန့ၣ် ဂ့ၤဒ်စၢ်တွံၤဒံး အဃိန့ၣ် နတၢ်တဲဒီးယၤမၤမဟါန့ၣ် ပှၤတနီၤဒုးဟဲတဲအၢတဲသီဒီး တနီၤဟဲဆိၣ်ဟဲထုဒီးတနီၤ နကဲန့ၣ် မ့မ့ၢ်လၢယဂီၢ်ဒီး ယတခဲဘၣ်ယဲဂၤ အဃိန့ၣ် တၢ်လၢပှၤကညီန့ၣ် ပှၤအဲၣ်နၤတနီၤ ပှၤသးဟ့နၤတနီၤ တမ့ၢ်လၢပှၤကအဲၣ်နၤခဲလၢာ်ဘၣ်. ယၤနကဲတမ့ၢ်လၢပှၤကအဲၣ်ယၤခဲလၢာ်ဘၣ်. နၤနကဲတမ့ၢ်လၢပှၤအဲၣ်နၤခဲလၢာ်ဘၣ်. ပှၤကသးဟ့နၤတနီၤ ပှၤကအဲၣ်နၤတနီၤ ယဲနကဲပှၤသးဟ့ယၤတနီၤ ပှၤအဲၣ်ယၤတနီၤ ယၤန့ၣ်လီၤ. အဃိန့ၣ် လၢ တၢ်ဃ့ထံဃ့ကီၢ်ဒီး KTLA ကီၢ်သူလ့ၤသုးမုၢ်ဒိၣ်လၢတၢ်ကသူၣ်ထီၣ်ဆီလီၤပာ်တကဝဲဒၣ်အထံအကီၢ် အတၢ်သဘျ့န့ၣ် ခီနတူၢ်လိာ်တန့ၢ်ဝဲလၢကျဲမတၤဘိန့ၣ် ပာ်ဖျါယၤဒ်ဧါ. တၢ်လၢတၢ်ဃ့ထံဃ့ကီၢ်န့ၣ် နကဘၣ်ဃ့လၢပယီၤလီၤ. နကလဲၤဃ့လၢကီၢ်ဖဲလဲၣ်တဘ့ၣ်ပှၤ နတသ့ဘၣ်. တၢ်လၢထံကီၢ်လၢနအဲၣ်လီၤကီန့ၣ် နကဘၣ်ဃ့လၢမ့ၢ်အလီၤလီၤ. နဘၣ်ကီပယီၤတၢ်ဂ့ၢ်ကီန့ၣ် နကဘၣ်ဃ့ဒီးလၢကီၢ်ပယီၤတၢ်ဂ့ၢ်ကီလီၤ. နကလဲၤဃ့လၢထံအကီၢ်ကမၤနတသ့ဘၣ်. ထံကီၢ်ပှ့ၤဘ့ၣ်လဲၣ် လဲၤဘှါဆ့ပှ့ၤဘ့ၣ်လဲၣ် တၢ်လၢကီၢ်ပယီၤတၢ်ဒုးတၢ်ယၤန့ၣ် မ့ၢ်စံးဝဲ ထံအကီၢ်ကလဲၤဘှါဆ့မ့ၢ်တသ့ဘၣ်. နဆိကမိၣ် နကွၢ်ဆိကမိၣ်ထံထံ နကဒုးအိၣ်ဒီးကီၢ်သူလ့ၤတဘ့ၣ်န့ၣ် နက့ၤကွၢ်က့ၤလၢပှၤကညီအဖုဘၣ်အဖုလီၤပာ် နကွံဖုလဲၣ်. နက့ၤကွၢ်က့ၤလၢတၢ်အိၣ်သးခဲလၢာ်န့ၣ် ဒီးဆူမဲာ်ညါခီန့ၣ် ယကတဲလၢာ်န့ၣ် DKBA မ့ၢ်ဂ့ၤ PC မ့ၢ်ဂ့ၤ လၢအလီၤဖးဒီးကရူၢ်ပှၤန့ၣ် ခါဆူညါတကးက့ၤပာ်ဖှိၣ်တဂၤသးဒီး ကသူၣ်တဂၤကီၢ်သူလ့ၤလီၤသ့ ယတၢ်ဆိကမိၣ်ယဲန့ၣ်မး အခဲအံၤမးန့ၣ် အဝဲသ့ၣ်ဟဲက့ၤပာ်ဖှိၣ်တဂၤသး ကဘှ့ကဘှ့ကဘှ့လံဒီးအဃိန့ၣ် ခါဆူညါဒုန့ၣ် ဆူမဲာ်ညါတနံၣ်ခံနံၣ်ကရၢလၢကဘၣ် ကအိၣ်ဒီးတၢ်ဃူတၢ်ဖိးက့ၤလီၤမး. တၢ်လၢကီၢ်သူလ့ၤန့ၣ် တအိၣ်ဒီးခံဒ်အံၤဘၣ်. တၢ်လၢကီၢ်သူလ့ၤန့ၣ် နကဘၣ်နၢ်ပၢၢ်, တၢ်လၢကီၢ်သူလ့ၤန့ၣ် မ့ၢ်လၢကီၢ်ရ့မိၢ်ပှၢ်, ကညီဒီကလုာ်စၢဖှိၣ်ကရၢ အန့ၣ်ကီၢ်သူလ့ၤအခီၣ်ထံး, ကိးဝဲလၢ KNU ကညီဒီကလုာ်စၢဖှိၣ်ကရၢ တၢ်န့ၣ်ကီၢ်သူလ့ၤလီၤ. မ့ၢ်တဲဒီးခီန့ၣ် ပဘၣ်ကိးလၢကညီဒီကလုာ်စၢဖှိၣ်ကရၢ ကီၢ်သူလ့ၤ, တၢ်န့ၣ်ကီၢ်သူလ့ၤလီၤ. တၢ်လၢ KNU န့ၣ် မ့ၢ်လၢကီၢ်သူလ့ၤသုးမုၢ်ဒိၣ်လီၤ. နကဘၣ်သ့ၣ်ညါ, နကဘၣ်နၢ်ပၢၢ် လီၤတံၢ်လီၤ. တၢ်လၢပှၤတနီၤန့ၣ် တမ့ၢ်တနၢ်ပၢၢ်ဘၣ်န့ၣ် တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် တအိၣ်ခံဒူၣ်ဘၣ်, အိၣ်တဒူၣ်လီၤ. တဒူလီၤမ့ၢ်, သုးက့လွံၢ်န့ၣ် တဒူလီၤ. နကသူၣ်ဒီးကီၢ်သူလ့ၤခံဒူၣ်န့ၣ်တသ့ဘၣ်. ကီၢ်သူလ့ၤန့ၣ်အိၣ်တဘ့ၣ်လီၤ, ကီၢ်သူလ့ၤတအိၣ်ခံဘ့ၣ်ဘၣ်. အဃိန့ၣ် ခဲနံၣ်ခီန့ၣ် KNU ကညီဒီကလုာ်စၢဖှိၣ်ကရၢ လဲၤဒၣ်ဝဲတၢ်တဝဲ, ကီၢ်သူလ့ၤအသုးမုၢ်ဒိၣ်လဲၤဒၣ်ဝဲတၢ်တဝဲဘီ, တၢ်ဝဲန့ၣ် ပကဘၣ်ဆိကမိၣ်လၢအဂ့ၢ်ဒ်လဲၣ်. ဒီး ပမ့ၢ်ဘၣ်တဲဒ်တၢ်လၢမိၢ်ပှၢ်ဒ်ဒီးတၢ် အဝဲသ့ၣ်ဟဲဂဲၤထံဒုးကတၢၢ် ပကီၢ်ထီန့ၢ်ကွၢ်ဒံးမး, ဘၣ်မနုၤအဃိလဲၣ်န့ၣ် ပမ့ၢ်ဘၣ်ကွၢ်ဝဲဒၣ်န့ၣ် ပှၤတဂၤမ့ၢ်တကနၣ်ဝဲဒၣ် ထံကီၢ်တဘ့ၣ်တဘ့ၣ်အတၢ်သိၣ်တၢ်သီတၢ်ဘျၢဘၣ်န့ၣ် အဝဲသ့ၣ်ဃုကျဲဒီးထၢဖးဝဲအသးလီၤ. တဲဝဲလၢကီၢ်အမဲရကၤဖိပဘၣ်ကနၣ်တၢ်သိၣ်တၢ်သီမ့ၢ်ဧါ, နမၤဖဲသးန့ၣ် နဖဲသးန့ၣ်တသ့လၢတက့ၢ်လီၤ. ထံကီၢ်ဖဲလဲၣ်တဘ့ၣ်လဲၣ် တအိၣ်ဒီးတၢ်သိၣ်တၢ်သီ နကမၤဖဲသးန့ၣ် တသ့လၢတက့ၢ်ဘၣ်. ခိၣ်နၢ်ဂ့ၤ သုးခိၣ်သုးနၢ်ဂ့ၤ နကထီၣ်ထီန့ၢ်ပှၤဂၤတသ့ဘၣ်. နကဘၣ်အိၣ်လၢတၢ်သိၣ်တၢ်သီဖီလာ်ကိးဂၤဒဲးလီၤ. တၢ်လၢတၢ်ဘျၢခိၣ်သ့ၣ်န့ၣ် နကဒိၣ်စိန့ၢ်ပှၤဂၤတသ့ဘၣ်. ဒီးခဲအံၤခီန့ၣ် ပကတဲလဲၣ် ပမ့ၢ်ဘၣ်ကွၢ်လၢကီၢ်သူလ့ၤသုးမုၢ်ဒိၣ်ဒီးကွဲမုာ်က့ၤဝဲဒၣ်ထံဖိကီၢ်ဖိဒီးကမျၢၢ်လၢကီၢ်ချၢကီၢ်ပူၤ, မ့ၢ်ဝံၤဒီးလၢ ပကတဲလဲၣ်လၢ KNU အပဒိၣ်အပှၤဒီး ကွဲမုာ်က့ၤကညီဖိလၢထံချၢကီၢ်ချၢကီၢ်ပူၤနီၤ. အဃိန့ၣ် မ့ၢ်က့ၤအိၣ်ခီန့ၣ်မ့ၢ် တၢ်အိၣ်သးကမ့ၢ် ကမၤအသးဒ်န့ၣ်ခီန့ၣ် နတၢ်ထံၣ်န့ၣ်ဒ်လဲၣ်. ယဆိကမိၣ်ဒ် လၢယတၢ်ဂၤတၢ်ထံၣ်ဒ်န့ၣ်ကနၣ်နီၤ, တၢ်တညီလၢယဂီၢ်နီတခါဘၣ်. ပမ့ၢ်ကအိၣ်န့ၣ် ပကဘၣ်သဂၢၢ်ဒီးတၢ်နးတၢ်ယၤလီၤ. ပကဘၣ်သဂၢၢ်ဒီးပယီၤသုးမီၤစိရိၤမ့ၢ်ဖးဝဲဒၣ်လီၤ. တၢ်သဘျ့န့ၣ်ကအိၣ်ဒီးမုၢ်ကအိၣ်ဒီးအဂီၢ်တကညီဘၣ်. ပယီၤန့ၣ် တသူတၢ်အသးဘၣ်. ပယီၤန့ၣ် တဟ့ၣ်နတၢ်ခွဲးတၢ်ယာ်ဘၣ်. နကဘၣ်ဒုးဒီးပှၤဒူၣ်န့ၣ်, နမ့ၢ်ဂဲၤလီၤလၢစဲးပွဲကီတကညီဘၣ်, နကဒုးဒီး ကီကီခဲလၢ နကမုာ်ဘၣ်စံးဘၣ်သ့ၣ်. ပကတဲယဲလဲၣ်န့ၣ် စးထီၣ်လၢတၢ်ပၢၢ်ဆၢ စးထီၣ်သီသီနံၣ် ပကတဲလဲၣ်န့ၣ် 67 နံၣ်ဧါ, 77 နံၣ်ဧါ. အဃိန့ၣ်ဒီး လၢပတၢ် ပ KNU အခိၣ်နၢ်မ့ၢ်ဂ့ၤ အတၢ်ဂဲၤလိာ်ဝဲဒၣ် လၢထံရူၢ်ကီၢ်သဲးလၢစပွဲဖီခိၣ်ဘီဘီ စပွဲဖီလာ်လာ်ဘျီဘျီန့ၣ် မ့ၢ်ဂဲၤလိာ်ဝဲတဘျီဘျီညါဘၣ်ဆၣ်န့ၣ်က့ တန့ၢ်ဘၣ်. ပယီၤအံၤအိၣ်ဒီးနဘၣ်ဒၢးလီၤ. မ့မ့ၢ်လၢနကဂ့ၤလၢထံရူၢ်ကီၢ်သဲးလၢစပွဲဖီခိၣ်ဒီး နဂဲၤတန့ၢ်ဘၣ်. အဝဲသ့ၣ်န့ၣ် အခိၣ်နူာ်စံၣ်ကၢဘၣ်ဃးလၢ နိုင်ငံရေး ဟီတကပၤန့ၣ် အဃိန့ၣ် အိၣ်ဒၣ်လၢဒီးပကဘၣ်ဒုးလီၤ. လၢပကဒုးတၢ်အဂီၢ်န့ၣ် တၢ်ဃူတၢ်ဖိးတအိၣ်ဘၣ်န့ၣ် တၢ်ကီတၢ်ခဲဝဲန့ၣ်တခါလီၤ. နကဒုးနၤမ့ၢ်နီၤ နကဒုးနကဘၣ်ကွၢ်ကဒါက့ၤလၢ ပပှၤကလုာ်လၢ ထံဖိကီၢ်ဖိ ကလူဖိတဝီဖိတဝီဒ်န့ၣ် အကဘၣ်ကွၢ်ဆၢၣ်မဲာ်ဒီးတပတီၢ်ဒီး ဘၣ်မနုၤလၢပယီၤဟီန့ၣ် တမ့ၢ် ပမ့ၢ်ဘၣ်ကွၢ်ကဒါက့ၤန့ၣ် ဒုၣ်ဒါဟီဒ်တခးလၢ်လၢ်လၢအဒုးအဒါလီၤ. အဝဲအါတက့ၢ်သူဝဲလၢသဝီဖိကလီၤမးနီၤ ကဲလီၤမ့ၢ် ဟဲကဲလီၤတၢ်ကျိချံမၤသးလၢထံဖိကီၢ်ဖိ တၢ်ဖံးအီၣ်မၤအီၣ်လီၤ. အဃိန့ၣ်နကဒုးအီၤကီကီ တၢ်ကွၢ်စးတၢ်ဂ့ၢ်န့ၣ်ခံခါ နမ့ၢ်ဒုးဒီးကကဲတၢ်ကီတၢ်ခဲ နတဒုးဘၣ်ဒီးကကဲထီၣ်တၢ်ကီတၢ်ခဲ. အဃိန့ၣ်ပယီၤန့ၣ် အစ့ကတၢၢ်န့ၣ် နီၢ်ကီၢ်ကီၢ်န့ၣ် နဒုးဖဲနဆံဆ့ကီၢ်တသ့ဘၣ်. နမ့ၢ်ဒုးနဘၣ်ဝးလီၤဆူဝ့ၢ်ပူၤလီၤ. နကဘၣ်ဒုးလီၤလၢဝ့ၢ်ပူၤတကပၤလီၤ. အဝဲန့ၣ်န့ၣ် ဘၣ်နဒုၣ်ဒါန့ၣ် ကစီၤဝဲသး ကနၢၤဆိဝဲဆူဆံဆ့ကီၢ်ဆ့ နကအိၣ်ဒီဒူၣ်မး. နမ့ၢ်ဒုးဒီးဖဲလၢကနီၢ်ကီၢ်ခီလၢဒုၣ်ဒါကဟဲခးနၤဒီး နကနၣ်လၢ တၢ်ကနၣ်လၢနပှၤကလုာ် နပှၤကလုာ်ထံဖိကီၢ်ဖိသ့ၣ် အသးလီၤမ့ၢ်ဧါ. တၢ်ကနၣ်လၢနထံဖိကီၢ်ဖိလီၤ. ယဆိကမိၣ်ဒီး လၢတၢ်ပၢၢ်ဆၢကါန့ၣ် ပှၤဒ်သိးနၤမ့ၢ်အိၣ်အဂၤ 10 ဒီး ပကတဲယလဲၣ်န့ၣ် ပှၤကသူၣ်ထီၣ်ဝဲဒၣ် ပှၤကသူၣ်ထီၣ်က့ၤဝဲဒၣ် ကီၢ်သူလ့ၤအသုးမုၢ်ဒိၣ်ဒီး ကလဲၤနုာ်ယတၢ်သဘျ့ဒီး ကကီခဲခဲဖးဒိၣ်ညါနၤ. အဃိန့ၣ် ထဲနၤတဂၤအံၤမးန့ၣ်ကနၣ်ဂၤ ပကတဲလဲၣ် ပှၤကလဲၤနုာ်လီၤဆူကီၢ်သဘျ့ပူၤန့ၣ် ကီကီခဲခဲဒီး ပှၤမ့ၢ်အိၣ်ဂၤအဂၤ 10 ဒီး နတၢ်န့ၣ်ထွံၣ်သံလီၤ. တၢ်သဘျ့ဒ်နမ့ၢ်လီၤကီဒ်ဒီး နကလိၣ်လၢနတၢ် ပကတဲတခါမး လိၣ်လၢ နတၢ်ဃူတၢ်ဖိးကဘၣ်အိၣ်သ့, ဒီးနကဘၣ်အိၣ်ဂ့ၤသုးမုၢ်တဖုဃီသ့, နမ့ၢ်အိၣ်ဒ်တဖုဒ်တဖုအီၤဒ်န့ၣ် အဝဲ ဘၣ်သ့ၣ်သ့ၣ်တၢ်သဘျ့န့ၣ် အကီလၢနဂီၢ်လီၤမးနီၤ, နကန့ၢ်အဂီၢ်န့ၣ်, ဒီးပမ့ၢ်ဘၣ်ကွၢ်ကဒါက့ၤ အဘဲတကဲတဒ်သိးဒီး နကွၢ်ကဒါက့ၤတၢ်လီၢ်ထဲလဲၣ်န့ၣ် တၢ်ပၢၢ်ဆၢညါန့ၣ် 77 နံၣ်လံ, လိၣ်လၢပှၤကညီတဃူဘၣ်ဟီ. တၢ်လၢဘဲတစဲးခီန့ၣ် တမ့ၢ်တၢ်လၢအတၢ်ဂ့ၢ်ကီဘၣ်မ့ၢ် တၢ်လၢထံဂၤကီၢ်ဂၤမ့ၢ်ဂ့ၤ ထံဒိၣ်ကီၢ်လဲၢ်ဒ်အမဲရကၤကီၢ်န့ၣ် သုးတဖုဒၣ်ဘဲတစဲးတမျိုး, သုးတဖုဒၣ်ဘဲတစဲးတမျိုး, သုးတဖုဒၣ်အမံၤတမျိုးဒၣ်ဘဲတစဲးတမျိုးလီၤ. ဘၣ်ဆၣ်န့ၣ်ကဲတၢ်ဖီၣ်ပျံၤကဲန့ၣ် တဘိဃီလီၤတၢ်လီၤ. ယကတဲနၤ အဝဲန့ၣ်အထံအကီၢ်, ကီၢ်အမဲရကၤန့ၣ် အကျိၤအကွံာ်ဖုလၢန့ၣ် အတကွံာ်အိၣ်ဒီးတဖုဃီလီၤ. ဘၣ်ဆၣ်နာ်က့န့ၣ် အဝဲသ့ၣ်အိၣ်သးထံဒီးကီၢ်, ပဝဲန့ၣ်ပထံပကီၢ်န့ၣ် တဒ်သိးကွၢ်သးထံကီၢ်ဘၣ်. နကဘၣ်ကွၢ်ကဒါက့ၤ, အဝဲသ့ၣ်အထံအကီၢ်, တုၤလၢနဟီန့ၣ် ကီၢ်ပယီၤဟီဒုး တဒ်သိးထံအကီၢ်ဘၣ်. အဝဲသ့ၣ် ပယီၤတဒု ပှၤကညီတဒုန့ၣ် ထံခီယဲၢ်ဘးန့ၣ် အမီၤမီၤလီၤမး. အဃိန့ၣ် ပှၤကညီန့ၣ်လိၣ်လၢ ပတၢ်ဂံၢ်ဆူၣ်ဘါဆူၣ်, ပတၢ်ဂံၢ်စၢ်ဘါစၢ်မ့ၢ်စၢ်လီၤယဲန့ၣ် အကဲထီၣ်တသ့ဘၣ်. ပဘၣ်မၤဆူၣ်န့ၣ် အိၣ်ဒံးအလီၢ်လံ. အနီၢ်ကီၢ်န့ၣ် အဓိကလၢပှၤလၢအတီခိၣ်ရိၣ်မဲဒၣ် တၢ်လီၣ်ဖးသ့ၣ်တဖၣ်န့ၣ်လီၤ. လိၣ်သ့ၣ် တလိၣ်ထဲကရူၢ်ကွၢ်ဘၣ်. နကတဲအၢထဲကရူၢ်ကွၢ်တကပၤတသ့ဘၣ်. ဖိတနီၤနီၤန့ၣ်အလိၣ်သ့ၣ် နကဘၣ်နၢ်ပၢၢ်, နကဲမိၢ်ပှၢ်တဂၤန့ၣ် နကဘၣ်ထဲကွၢ်လၢနဖိန့ၣ် ဖးကွၢ်ညါ, အဃိန့ၣ် နကဘၣ်သ့ၣ်ညါ, အဃိန့ၣ်န့ၣ် တၢ်လၢတၢ်ပၢၢ်ဆၢတၢ်မၤအံၤန့ၣ် တမ့ၢ် အဝဲနၤယၤတၢ်မၤတဂၤတမ့ၢ်ဘၣ်, ပှၤဒီကလုာ်တၢ်မၤ, နမ့ၢ်တဃူတဖိးဘၣ်ဒီး နတၢ်သဘျ့ခါဆူညါန့ၣ် လဲၤထီၣ်တဆူညါ, တၢ်ပၢၢ်ဆၢန့ၣ်ကယဲၢ်ထီၣ်ဆူညါက့ၤမူန့ၣ် ပှၤတစိၤလဲၤပှၤစိၤဟဲလီၤ. တၢ်လၢတၢ်ပၢၢ်ဆၢ နမ့ၢ်တဖီၣ်ဟံၣ်ဃာ်ကျၢၤဃာ် နတၢ်ပၢၢ်ဆၢဘၣ်န့ၣ် အဝဲန့ၣ် မ့ၢ်လၢပယီၤခီတခါလီၤ. မ့ၢ် နကဘၣ်ဟံးဃာ်ဖီၣ်ဃာ်လၢနတၢ်ပၢၢ်ဆၢတခါလၢပှၤသူၣ်လီၤဆီလီၤန့ၣ်လီၤ. နကဘၣ်ဖီၣ်ဖီၣ်တဲတဲပၢၢ်ပၢၢ်လီၤ. အဃိ လိၣ်လၢပှၤကညီ, ပှၤကညီမ့ၢ်တဃူဘၣ်န့ၣ် နတၢ်ပၢၢ်ဆၢန့ၣ်ကလဲၤဒံးဆူမဲာ်ညါန့ၣ် လၢအနံၣ် 100 လၢအနံၣ် 200 ဖဲယၤအိၣ်သ့မး, ပှၤကညီမ့ၢ်တဃူဘၣ်န့ၣ် တခါန့ၣ်န့ၣ် ဒိးန့ၢ်န့ၣ်လၢ အခိၣ်ဒဲဒဲလီၤမး, ဘၣ်မနုၤလဲၣ် တၢ်လိၣ်လၢအခိၣ်လီၤ, တလိၣ်လၢအသၢဘၣ်, အခိၣ်ဒ်န့ၣ် နၤတလဲၤတကျိၤ ယလဲၤတကျိၤ အလဲၤထီၣ်လဲၤထီတသ့ဘၣ်. ဒ်တၢ်ညါနခိးကွၢ်, မ့ၢ်တိတၢ်တၢ်ကတိၤန့ၣ် ဘၣ်ဘၣ်နခိးကွၢ် နကသ့ၣ်ညါဘၣ်လီၤ. တၢ်လၢတၢ်သဘျ့န့ၣ်န့ၣ် နကဘၣ်ဒုးလီၤ, နကဘၣ်ဒုး နကဘၣ်တဲ နကဘၣ်ကွဲးထွဲလီၤ. နတဲဒီးနမၤထွဲဘၣ်န့ၣ် တၢ်သဘျ့ဟဲဒုးအိၣ်တသ့ဘၣ်. နကဘၣ်ဟူးဂဲၤ, နကဘၣ်ဒုးဖျီဝဲ နဒုၣ်နဒါလၢ အိၣ်လၢနဟီၣ်ကဝီၤ ကိးထံကီၢ်ဆၢ ခိၣ်ပူၤဝ့ၢ်ပူၤသ့ၣ်တဖၣ်န့ၣ်လီၤ. အဝဲန့ၣ်တခါ, မ့ၢ်နတဲဒ်လဲၣ်ဒ်, နပယီၤဘ့ၣ် ပယီၤဒုး လၢကလီၤပှီၢ်န့ၣ် နကညီတညီဘၣ်, နအိၣ်နတဲလီၤ, နတမၤနီတမံၤ, နတမၤသ့ဘၣ် နတဒုးသ့ဘၣ်, နတဲလဲၣ်လဲၣ်န့ၣ် အကဲထီၣ်ကသ့ဧါ, နတဲလၢထးခိၣ်န့ၣ်ကဲထီၣ်ကသ့ဧါ, နဆိကမိၣ်လီၤ, တၢ်ဝဲတဘၣ်, တၢ်လၢပှၤတဲဒၣ်န့ၣ် နတဲဝဲန့ၣ် နကဘၣ်မၤထွဲ, နကဘၣ်စံၣ်လီၤဖီၣ်တခါ, နတခါဘၣ်ဒ် နတဲလဲၤဝဲတကဲထီၣ်တမံၤဘၣ်. ယတဲဒၣ်ယကမၣ်ကဘၣ်, ယဆိကမိၣ်လီၤ, အိၣ်လၢတၢ်ကတိၤန့ၣ် တနီၤနီၤန့ၣ် ယကကဲဒုးလၢပှၤကလုာ်အဂီၢ် တဒုးဘၣ်, တဲလၢပကဒုးလီၤပှီၢ်ပယီၤ, တၢ်ဒုးလီၤပှီၢ်ပယီၤတပှဲၤန့ၣ်ဒ်လဲၣ်, ယတထံၣ်အမိၢ်န့ၣ်မိၢ်ပှၢ်ဖျါမး, ပှၤလၢတဲအသ့ၣ်တဖၣ်န့ၣ် လၢနဟီ ပှၤဒုးလဲၤလိာ်ဖျါလဲၤလိာ်, ဒီးတၢ်ပှၤလၢအတဲတၢ်သ့ၣ်တဖၣ်အဂီၢ်ဒီး ပကတဲဒ်လဲၣ်န့ၣ် တၢ်လၢတၢ်ပၢၢ်ဆၢတၢ်ဖံးတၢ်မၤ တမ့ၢ်ထဲနဖီၣ်ဒီးတၢ်စုကဝဲၤနဒၢတၢ်ဘၣ်, နတဲတၢ်နဒၢတၢ်လီၤ, ပတဲနဝံတၢ်နဒၢတၢ်လီၤ, အဃိဒီးပှၤလၢအတဲတၢ်သ့ၣ်တဖၣ်ဒီး အဝဲန့ၣ်မ့ၢ်ဒၣ်တၢ်ပၢၢ်ဆၢတၢ်ဖံးတၢ်မၤန့ၣ်အဃိန့ၣ် တၢ်ပၢၢ်ဆၢတၢ်ဖံးတၢ်မၤ တမ့ၢ်ထဲနကဒၢနဖီၣ်တၢ်စုကဝဲၤနကဒၢတၢ်ဘၣ်ဒီး အဝဲဒၢဝဲဒၣ်အမျိုးမျိုးလီၤ, ဒၢလၢကလံၤသီၣ်ဂီၤကျါ ဒၢလၢဟီၣ်ခိၣ်ဖဲခိၣ်, ဒၢဝဲအဒၢဝဲအမျိုးမျိုးလီၤဒီး ဒီးနတၢ်ထံၣ်န့ၣ်လီၤ တၢ်ဒၢလၢကလံၤသီၣ်ဂီၤကျါအီၤ တၢ်လၢတၢ်ဒၢလၢကလံၤသီၣ်ဂီၤကျါန့ၣ် အတညီဒံးဒီးလၢနခးလၢကျိဘၣ်. ထံအကီၢ်ကဲန့ၣ်နတၢ်ဂ့ၢ်ဝဲန့ၣ် နကီၢ်ပယီၤန့ၣ် ပှၤလဲၤဘှါရှဲပှ့ၤန့ၢ်ဒ်လဲၣ်, တၢ်ကဲထီၣ်လီၤထီၣ်တအိၣ်နီတမံၤဘၣ်. ပှၤဒိ NCA ဒီးတကဲထီၣ်လီၤတအိၣ်, ပှၤဒိတၢ်မူၤတၢ်ခုၣ်ဒီးတကဲထီၣ်လီၤထီၣ်ဘၣ်. ပယီၤတဟ့ၣ်နၤဘၣ်. နပှ့ၤလီၤမ့ၢ်ဧါ, ပယီၤတခဲနၤတၢ်မနုၤ, အဃိန့ၣ် နကဘၣ်မၤလၢကျိချံခိၣ်တီလီၤ. အဖိတကျၢၤလၢနဒုးဒံးဘၣ်န့ၣ် နကဘၣ်ကတဲာ်ကတီၤဆိ ဒူဖိသဝီဖိသ့ၣ်တဖၣ်န့ၣ်, တခဲနဒုးပယီၤဒံးဘၣ်န့ၣ်, နကဘၣ်ကတဲာ်ကတီၤဆိထံဖိကီၢ်ဖိ, နဘၣ်ကတဲာ်ကတီၤဆိထံဖိကီၢ်ဖိတၢ်ဘံၣ်တၢ်ဘၢဝံၤမး, နမ့ၢ်ကြၢးတခါတခါမး, နမ့ၢ်တကတဲာ်ကတီၤဆိဘၣ်, တၢ်သ့ၣ်တဖၣ်န့ၣ် တၢ်ဟဲဘၣ်သုကနုာ်ပှၤကလုာ်လီၤမ့ၢ်ဧါ, တၢ်သုတပှၤကအိၣ်ဒီးနပှၤကလုာ်လီၤ. ပယီၤဟီန့ၣ် ဟဲကဲလီၤတကပီၤလံ, နကဘၣ်သ့ၣ်ညါ, တချုးနဒဲးဒံးမးန့ၣ် နကဘၣ်သူၣ်လီၤဆီလီၤဝဲဒၣ် နထံဖိကီၢ်ဖိတၢ်ဘံၣ်တၢ်ဘၢ. ကဲ, တကိးတိတဲာ် ယတဲသကိးဒီးဘီမုၢ်ဒီး ယဟုဖု ယသးဝံၤသးမံဝဲ ယကအီၣ်ဆိလၢကမံၤတကဲးအီၤ. မ့ၢ်တၢ်ဘျုးဒိၣ်ကအီၣ် အိၣ်ဆူၣ်အိၣ်ချ့ယွၤဆိၣ်ဂ့ၤ.